တၢ်ဆိကတၢၢ်န့ၣ် ပသးခုဒီးစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢထိၣ်ဂဲၤထၢၣ်ကဒီးပှၤအသီကဒီးတဂီၤ ဒီပုၢ်ဒီဝဲၢ်တနီၤနီၤဒုဒီးကဘၣ်မံဒၣ်လၢတၢ်ပျံၤတၢ်ဖုးအပူၤလီၤ. ဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ်န့ၣ် ပမံဘၣ်မုာ်မုာ်လီၤ. ကစၢ်ယွၤထိၣ်ဂဲၤထၢၣ်က့ၤပှၤ ပအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ, တၢ်ဂံၢ်တၢ်ဘါဒ်အကြၢးဒီးပှၤန့ၣ် ပဒိးန့ၢ်သါလၢ်ဘၣ်အီၤအသ့ကတၢၢ်ကိးဂၤဒဲးအဃိဒီး ပဘၣ်စံးဘျုးက့ၤကစၢ်ယွၤလၢသးဒီဖျၢၣ်န့ၣ် အဝဲအံၤအလီၢ်အိၣ်ဝဲဒၣ်ဒိၣ်မးန့ၣ်လီၤ. တၢ်သးဝံၣ်ဖိတယုၢ်တဲဝဲဒၣ် အိပ်စက်တိုင်းလည်း မနိုးထဘူး၊ မိုးလင်းခြင်းကြောင့်လည်း မဟုတ်ဘူး၊ ကိုယ်တော်ရဲ့ စောင့်ရှောက်ပေးခြင်းကြောင့်သာ ဖြစ်တယ်။ အဝဲအံၤန့ၣ်မ့ၢ်ဝဲအတီဝဲဒၣ်ဒိၣ်မးန့ၣ်လီၤ. ယသ့ၣ်နီၣ်ထီၣ်လၢ 2022 လါ December အမုၢ်တဂီၤန့ၣ် ယသးပ့ၤနီၣ်တသ့ဘၣ်. ဖဲန့ၣ်န့ၣ်တၢ်ခုၣ်ဒိၣ်မး လၢဂီၤခီ 4 နၣ်ရံၣ်အဆၢကတီၢ်န့ၣ် ယနီၢ်ကစၢ်ဒၣ်ယဲ, ယလဲၤခီဖျိကွၢ်ဆၢၣ်မဲာ်ဘၣ်ဒီး ကလံၤဆဲးယၤ ကဲထီၣ်တၢ်ကီတၢ်ခဲလၢယဂီၢ်ဒိၣ်မး, တၢ်ဆါတခါအံၤန့ၣ် တလဲၤခီဖျိဘူးဘၣ်အီၤနီတဘျီဘၣ်. မၤသးဒ်သိးလၢဘူးယသးကကတၢၢ် သးကကတၢၢ် ယကသးတသ့တၢ်တသ့, ဖဲန့ၣ်ဘၣ်လၢ 4 နၣ်ရံၣ်ဒီး ပှၤမံမုာ်ခဲလၢာ်အဆၢကတီၢ်ဒီး ယသီၣ်အုးသီၣ်အါဖဲန့ၣ် ယမိၢ်ယပၢ်န့ၣ်နၢ်ဟူဝဲဒၣ်ဒီး ဂဲၤဆၢထၢၣ်ဒီးဘါထုကဖၣ်တၢ်လၢယဂီၢ်. ယမိၢ်ယပၢ်ဂဲၤဆၢထၢၣ်ဒီးဘါထုကဖၣ်တၢ်လၢယဂီၢ်အဆၢကတီၢ်န့ၣ် ယပလၢၢ်ဘၣ်လၢကစၢ်ယွၤန့ၣ် မၤတၢ်လီၤလးလၢယဂီၢ်. ယတူၢ်ဘၣ်အီၤလၢကလံၤဆဲးယၤတခါအံၤန့ၣ် ယတူၢ်ဘၣ်ကအိၣ်တခီနၣ်ရံၣ်ဃၣ်ဃၣ်လံ. ဘၣ်ဆၣ်သနာ်က့န့ၣ် တၢ်တဟါမၢ် ယမိၢ်ယပၢ်ဂဲၤဆၢထၢၣ်ဒီးဘါထုကဖၣ်တၢ်လၢယဂီၢ်, လၢဘါထုကဖၣ်တၢ်အဆၢကတီၢ်န့ၣ် မၤသးဒ်သိးယသးန့ၣ်သပ့ၤဘၣ်အသးဒီး ယမံဘၣ်ယသးလီၤ. ဒီးမုၢ်ဆ့ၣ်ဝါထီၣ်န့ၣ် ယပၢၢ်ထီၣ်န့ၣ် တၢ်ဆူးတၢ်ဆါသ့ၣ်တဖၣ်န့ၣ် လီၤကစှၤကွံာ်ဝဲခဲလၢာ်အဃိဒီး ယသးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. တၢ်တခါန့ၣ် ယသးပ့ၤနီၣ်တသ့နီတဘျီဘၣ်အဃိသတးဒီး တၢ်လၢပအဲၣ်ဒိးတဲလၢမုၢ်ဂီၤတကတီၢ်နၣ်ရံၣ်အံၤန့ၣ် မ့တမ့ၢ်လၢကစၢ်ယွၤဘၣ်ဒီး အဆင်တပြေဘၣ်န့ၣ်လီၤ. တဂီၤအံၤန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးတၢ်ဂ့ၢ်န့ၣ် တၢ်ဂ့ၢ်ဖုၣ်ဖုၣ်ဖိလီၤ. တၢ်ဂ့ၢ်န့ၣ်မ့ၢ်ဝဲဒၣ်ခရံာ်န့ၣ်လီၤ. တၢ်တၢတဘီန့ၣ် ခရံာ်မ့ၢ်ပှၤလၢအဆီၣ်လီၤအသးန့ၣ်လီၤ. ပမ့ၢ်ကွၢ်ကစၢ်ခရံာ်အတၢ်ဟဲအိၣ်ဖျဲၣ်ထီၣ်န့ၣ် ဟဲဆီၣ်လီၤအသး, ဟဲအိၣ်ဖျဲၣ်ထီၣ်လၢမိၢ်နီၢ်မၤရံဒီးစီၤယိၤသး, ဟဲအိၣ်ဖျဲၣ်ထီၣ်ဝဲဒၣ်လၢကျီၢ်အီၣ်ဆၣ်အလီၢ်, အဝဲတဟဲအိၣ်ဖျဲၣ်ထီၣ်ဝဲဒၣ်လၢတၢ်လီၢ်လၢ ဟံၣ်ဒိၣ်ကျိၤသွါ တဟဲအိၣ်ဖျဲၣ်ထီၣ်လၢတၢ်လီၢ်လၢအဂ့ၤအဝါဘၣ်. မ့ၢ်တခီန့ၣ် လံာ်စီဆှံပာ်ဖျါထီၣ်န့ၢ်ပှၤလၢ အဝဲဟဲအိၣ်ဖျဲၣ်ထီၣ်ဝဲဒၣ်လၢကျီၢ်အီၣ်ဆၣ်အလီၢ်, လၢဝ့ၢ်ဘ့းသလ့ဃ့ၣ်. လံာ်စီဆှံပာ်ဖျါန့ၢ်ပှၤ ဝ့ၢ်ဘ့းသလ့ဃ့ၣ်မ့ၢ်ဝ့ၢ်အဆံးကတၢၢ်လၢကီၢ်ယူဒၤအပူၤန့ၣ်လီၤ. ကစၢ်ခရံာ်တဟဲအိၣ်ဖျဲၣ်ထီၣ်လၢဝ့ၢ်လၢအမံၤဒိၣ်ကျိၤသွါ ဝ့ၢ်လၢအဒိၣ်အထီဘၣ်. မ့ၢ်တခီ ကစၢ်ခရံာ်ဟဲအိၣ်ဖျဲၣ်ထီၣ်လၢဝ့ၢ်ဆံးဆံးလၢအမ့ၢ်ဝ့ၢ်ဘ့းသလ့ဃ့ၣ်န့ၣ်လီၤ. အဝဲပာ်ဖျါထီၣ်န့ၢ်ပှၤ ကစၢ်ခရံာ်မ့ၢ်ပှၤတဂၤလၢအိၣ်ဒီးတၢ်ဆီၣ်လီၤသးအပနီၣ်န့ၣ်လီၤ. အဃိသတးဒီး ဒ်ကစၢ်ခရံာ်မ့ၢ်ပှၤတဂၤလၢ ဆီၣ်လီၤအသးအသိးဒီး ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်စ့ၢ်ကီး အလီၢ်အိၣ်စ့ၢ်ကီးလၢပကဘၣ်ဆီၣ်လီၤပသးလၢတဂၤဒီးတဂၤအဖီခိၣ်န့ၣ်လီၤ. ပမ့ၢ်ကွၢ်ကစၢ်ခရံာ်နီၢ်ကစၢ်ဒၣ်ဝဲ လၢသ့ၣ်ဖျၢၣ်ထူၣ်စုညါအလိၤန့ၣ် အိၣ်ဒီးတၢ်ဆီၣ်လီၤသး အိၣ်ဒီးတၢ်ဝံသးစူၤအဃိန့ၣ် ပထံၣ်ဘၣ်လၢမ့ၢ်ပှၤတဂၤလၢမၤနၢၤတၢ်န့ၣ်လီၤ. လံာ်တၢ်ကတိၤဒိအဆၢဒိၣ် 15 အဆၢဖိ 33 တဲပှၤလၢ တၢ်ဆီၣ်လီၤသးန့ၣ် အိၣ်ဆိးန့ၢ်တၢ်လၤကပီၤတက့ၢ်လီၤ. ခီဖျိလၢပဆီၣ်လီၤပသးအဃိန့ၣ် ပတရှုံးဘၣ်, ပကမ့ၢ်ပှၤမၤနၢၤတၢ်န့ၣ်လီၤ. ယသ့ၣ်နီၣ်လၢယထီၣ်ကၠိအခါ ယထီၣ်ကၠိအခါန့ၣ် ယၤန့ၣ် ယကတိၤတၢ်တမုာ်အါအါဘၣ်. ဒီးယသကိးသ့ၣ်တဖၣ်န့ၣ် အကွၢ်ယၤန့ၣ် အစးထီၣ်ယၤမုာ်မးမုာ်လီၤ. ယသကိးသ့ၣ်တဖၣ်မ့ၢ်စးထီၣ်ယၤန့ၣ် ယဘၣ်ဝံသးစူၤသပှၢ်ပှၢ်လီၤ. ယမ့ၢ်တဲဆၢဒီး သ့မးဘၣ်ဆၣ်သနာ်က့ ယတတဲဆၢဘၣ်, ယကျဲးစၢးဆီၣ်လီၤပသံအသးသပှၢ်ပှၢ်လီၤ. ယသကိးဖိတနီၤနီၤလၢအအဲၣ်ဘၣ်ယၤသ့ၣ်တဖၣ် ကွၢ်ယၤဒီးတဲဝဲဒၣ် နၤတဂၤ နအီပီသံဒီဂၤ အဲၣ်ဒိးဝဲဒၣ်လၢယကက့ၤတဲဆၢဒီး ယဆိကမိၣ်လၢယသးပူၤလီၤ. ယသကိးသ့ၣ်တဖၣ်တဲယၤအမျိုးမျိုးလီၤ. ယမ့ၢ် ယသးန့ၣ်ဖျိးထီၣ်ပသံ, ယမ့ၢ်မၤဒ်ကပာ်ဒီးယစုယခီၣ်လီၤ. ဘၣ်ဆၣ်သနာ်က့န့ၣ် ယကျဲးစၢးဆီၣ်လီၤပသံယသးလီၤ. ယမ့ၢ်သးဒိၣ်သးဖျိးန့ၣ် မၤသးဒ်သိးယသးန့ၣ် ယပလၢၢ်ဘၣ်လၢယသးန့ၣ်ကဖိပသံလီၤ. ဒီးယသ့ၣ်နီၣ်ထီၣ်ယလၢယပၢ်တၢ်ကတိၤ အဝဲမ့ၢ်အိၣ်န့ၣ်တဲဒၣ်ထိၣ်ကစှၤလီၤသုသး, ဒီးအဂၤသးလၢယမ့ၢ်ထိၣ်ကစှၤလီၤယသးန့ၣ် အဆင်ပြေဝဲဒၣ်, ဒီးတဘျီဘၣ်တဘျီန့ၣ် ပှၤမ့ၢ်တဲယၤန့ၣ် ယကျဲးစၢးန့ၣ်ဆီၣ်လီၤပသံယသးလီၤ. ကစၢ်ခရံာ်နီၢ်ကစၢ်ဒၣ်ဝဲ ဟ့ၣ်ပှၤဒိတဲာ်လၢအဂ့ၤ အိၣ်ဒီးတၢ်ဆီၣ်လီၤသးအဃိဒီး အဲၣ်ဒိးလၢပဝဲသ့ၣ်တဖၣ်စ့ၢ်ကီး ပကဆီၣ်လီၤပသး, ပတဲအီၤဒ်ညီဒိၣ်မးလီၤ. ဘၣ်ဆၣ်သနာ်က့န့ၣ် ပကမၤအီၤန့ၣ်မ့ၢ်တၢ်လၢအကီလီၤ. ဘၣ်ဆၣ်သနာ်က့န့ၣ် ပကကျဲးစၢးသကိးအီၤ, ပမ့ၢ်ကျဲးစၢးအီၤန့ၣ် ကန့ၢ်ဝဲဒၣ်န့ၣ်လီၤ. လံာ်စီဆှံတဲပှၤလၢပှၤလၢအဆီၣ်လီၤသးန့ၣ် ကဘၣ်တၢ်ပာ်ထီၣ်ထီအီၤန့ၣ်လီၤ. ပမ့ၢ်ဆီၣ်လီၤပသးန့ၣ် မုၢ်နံၤခံကတၢၢ်န့ၣ် တၢ်ကပာ်ထီၣ်ထီပှၤသပှၢ်ကတၢၢ်န့ၣ်လီၤ. ယအဲၣ်ဒိးတဲတဘျီပဆီၣ်လီၤပသးန့ၣ် ပတရှုံးဘၣ်န့ၣ် တဘျီန့ၣ် ယသးလဲၤထီၣ်အဲၣ်သးဒီး ယလဲၤလၢဟံၣ်လီၢ်ခံ ဒီးမၤသးလၢယဟးန့ၣ် ယဟးလၢတၢ်ပာ်ထီၣ်ထီသးပူၤ, မၤသးသိးယဟးပသံမီၢ်တီမီၢ်တီဒီး ယမလဲၤတၢ်လီၢ်ခံ ယတကွၢ်တၢ်ဘၣ်, ယဟးလၢ ယကစၢ်ယကျိာ်လၢတၢ်ပာ်ထီၣ်ထီသး ယပလၢၢ်ဘၣ်ဒ်န့ၣ်မ့ၢ်နီၤ, ဘူးလၢယမ့ၢ်သးချံန့ၣ်ကဘၣ်ဖီၣ်ဒီးဝး ယပီၢ်ယၢ်လီၤဘၣ်က့ၤသးတဘျီဃီ ယသ့ၣ်ညါလီၤသးလၢယမ့ၢ် ယအိၣ်ဒီးတၢ်ပာ်ထီၣ်ထီသးအဃိသတးဒီးအံၤန့ၣ် ယမ့ၢ်ဟးလၢတၢ်ဆီၣ်လီၤသးပူၤန့ၣ်ဘၣ်သ့ၣ်သ့ၣ်, ယမ့ၢ်သးချံန့ၣ်တဘၣ်ဖီၣ်ဘၣ်, ယမ့ၢ်သးချံန့ၣ်ဘၣ်ဖီၣ်ဒီးဝးန့ၣ် ဘူးလၢကဘျီၣ်, မ့တမ့ၢ်န့ၣ် ကဘၣ်ဒိဘၣ်ထံးဒီးယမ့ၢ်သးချံ. လီၢ်ခံန့ၣ် ယပာ်သူၣ်ပာ်သးသုလၢ ပမ့ၢ်ဟးဒၣ်လဲာ်န့ၣ် လၢတၢ်ခဲလၢာ်အဖီခိၣ်န့ၣ် လၢပလဲၤတၢ်က့ၤတၢ်စးဒၣ်လဲာ်န့ၣ် ပမၤန့ၢ်ဘၣ်က့ၤတၢ်မၤလိ, ပကဘၣ်ဟးဒၣ်လဲာ်န့ၣ် ပကဘၣ်ဟးလၢတၢ်ဆီၣ်လီၤသးပူၤ, ယမ့ၢ်ဟးငိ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 န့ၣ် ဘၣ်သ့ၣ်သ့ၣ် ယမ့ၢ်ချံတဘၣ်ဖီၣ်ဘၣ်. ခီဖျိလၢယဟးလၢတၢ်ပာ်ထီၣ်ထီသးပူၤန့ၣ် ယမ့ၢ်သးချံန့ၣ်ဘၣ်ဖီၣ်ဒီးဝးန့ၣ် ဘူးကကဲထီၣ်တၢ်ကီတၢ်ခဲလၢယဂီၢ်ဖးဒိၣ်. အဃိသတးဒီး ပကမ့ၢ်ပှၤသ့ၣ်တဖၣ်လၢဆီၣ်လီၤသးလၢပတၢ်အိၣ်မူပူၤ ဒ်ခရံာ်ပျးတ့ၢ်ပှၤဒိးတဲာ်လၢအဂ့ၢ်အသိးန့ၣ်တက့ၢ်. ဒီးတၢ်ဂ့ၢ်ခံဘီတဘီန့ၣ် ခရံာ်မ့ၢ်ပှၤလၢအသးကညီၤတၢ်. လံာ်မးသဲအဆၢဒိၣ် 5 အဆၢဖိ 7 တဲပှၤလၢ ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. တၢ်ဒိအိၣ်ဝဲတခါတဲဝဲဒၣ် ဟံၣ်ဖိဃီဖိဒူၣ်ဖိထၢဖိအိၣ်ဝဲဒၣ်တဒူၣ်ဒီး ဟံၣ်ဖိဃီဖိဒူၣ်ဖိထၢဖိတဒူၣ်န့ၣ် မ့ၢ်ပှၤသ့ၣ်တဖၣ်လၢဖီၣ်ယာ်ဒိၣ်မးလီၤ. ဘၣ်ဆၣ်သနာ်က့ ဟံၣ်ဖိဃီဖိဒူၣ်ဖိထၢဖိတဒူၣ်အံၤန့ၣ် ဖီၣ်ဒၣ်လၢနီၢ်ခိလီၤ, မ့မ့ၢ်လၢနီၢ်သးန့ၣ် ထူးတီၤဝဲဒၣ်ဒိၣ်မးန့ၣ်လီၤ. မ့ၢ်ဟံၣ်ဖိဃီဖိသ့ၣ်တဖၣ်လၢအဲၣ်ပှၤလၢအဃၢၤ, မ့ၢ်ဟံၣ်ဖိဃီဖိသ့ၣ်တဖၣ်လၢအဲၣ်လိာ်ကွံလိာ်သး, မ့ၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်လၢသးကညီၤပှၤလၢအဃၢၤ. ဖဲလၢတၢ်ခုၣ်တၢ်ဂိၢ်ခါအဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် နးဒိၣ်ဘၣ်လီၤ, မံန့ၣ်ကလုၢ်စယၤယၤန့ၣ်တအိၣ်ဘၣ်. ဒီးအဝဲသ့ၣ်တဖၣ်န့ၣ် ဘၣ်အိၣ်ဒၣ်လၢမ့ၣ်အူပူၤအကပၤ, အဝဲသ့ၣ်တဖၣ်ဘၣ်မံဒၣ်လၢဖးကွၢ်ကပၤန့ၣ်လီၤ. ဘၣ်တနၤဖဲလၢတၢ်ခုၣ်ဒိၣ်အဆၢကတီၢ်န့ၣ် အဝဲသ့ၣ်တဖၣ် အိၣ်လၢမ့ၣ်အူပူၤကပၤ ဆူသကိးမ့ၣ်အူ စံးကတိၤသကိးတၢ်အဆၢကတီၢ်န့ၣ် နၢ်ဟူဝဲဒၣ် တၢ်ကအုသီၣ်လၢအဟံၣ်ကပၤတခါန့ၣ်လီၤ. ဒီးအဝဲသ့ၣ်တဖၣ်လဲၤခါလီၤကွၢ်ဝဲဒီး ထံၣ်ဝဲဒၣ်လၢဖုသးပှၢ်တဂၤန့ၣ် တၢ်ခုၣ်အသး အဘ့ၣ်ခုၣ်သံကဘၣ်သံဘၣ်အသး, ဒီးအဝဲသ့ၣ်တဖၣ် ဟံၣ်ဖိဃီဖိတဒူၣ်န့ၣ် လဲၤဒီးကိးထီၣ်ဝဲဖုသးပှၢ်တဂၤန့ၣ်ဒီး ဟဲက့ၤကိးထီၣ်ဝဲလၢအဟံၣ်ဖီခိၣ်ဒီး မၤကလၢထီၣ်ဝဲဒၣ်, ဒီးတၢ်လၢတၢ်အီၣ်တၢ်အီလၢအအိၣ်ဒီးအဝဲသ့ၣ်တဖၣ်န့ၣ် ဒုးအီၣ်ဒုးအီဝဲဒၣ် ဖုသးပှၢ်တဂၤန့ၣ် ဒီးပကတဲလၢဖုၣ်လီၤ မုၢ်ဆ့ၣ်ဝါထီၣ်လီၤ. ဟံၣ်ဖိဃီဖိတဒူၣ်န့ၣ် မုၢ်ဆ့ၣ်ဝါထီၣ်ဒီး တထံၣ်လၢဖုသးပှၢ်တဂၤန့ၣ်ဘၣ်. မ့မ့ၢ်တခီလၢဖုသးပှၢ်တဂၤန့ၣ်အလီၢ်န့ၣ် အဝဲသ့ၣ်တဖၣ်ထံၣ်ဝဲဒၣ်တၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးဟံၣ်ဖိဃီဖိဒူၣ်ဖိထၢဖိတဒူၣ်န့ၣ် ထံၣ်ဘၣ်တၢ်ဒ်န့ၣ်ဒီး အဝဲသ့ၣ်တဖၣ် သူၣ်ခုသးခုဝဲဒၣ်ဒိၣ်မးန့ၣ်လီၤ. ပမ့ၢ်ကွၢ်ဟံၣ်ဖိဃီဖိဒူၣ်ဖိထၢဖိတဒူၣ်န့ၣ် မ့ၢ်ပှၤသ့ၣ်တဖၣ်လၢသးကညီၤတၢ်အဃိဒီး တၢ်သးကညီၤန့ၣ် မၤလၢပှဲၤန့ၢ်က့ၤအဝဲသ့ၣ်တဖၣ်အတၢ်လိၣ်ဘၣ်, ဟ့ၣ်က့ၤအဝဲသ့ၣ်တဖၣ်လၢတၢ်သးခု, တၢ်သးမံသးမုာ်န့ၣ် ပသ့ၣ်ညါဘၣ်ပဝဲပမၤန့ၢ်ဘၣ်တၢ်မၤလိစ့ၢ်ကီးန့ၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢသးကညီၤတၢ်, အဝဲဟဲအိၣ်မူလၢဟီၣ်ခိၣ်ချၢန့ၣ် ထံၣ်ပှၤဆူးပှၤဆါ, ထံၣ်ပှၤလၢတၢ်နါအိၣ်လၢအလိၤ, ထံၣ်ဝဲဒၣ်ပှၤလၢပှၤတအဲၣ်အီၤတကွံအီၤသ့ၣ်တဖၣ်, ထံၣ်ဒၣ်ပှၤလၢပှၤလဲၤကပာ်အီၤသ့ၣ်တဖၣ်, ထံၣ်ဝဲဒၣ်ပှၤအကလုာ်ကလုာ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢအဝဲန့ၣ်မ့ၢ်ပှၤတဂၤလၢအဲၣ်ပှၤကိးဂၤဒဲး, ရ့ဒီးပှၤကိးဂၤဒဲးလီၤ. တကးဒံးဘၣ်န့ၣ် အဝဲမ့ၢ်ပှၤတဂၤလၢမၤမုာ်ထီၣ်က့ၤ ပှၤလၢအလိၣ်အတၢ်မၤစၢၤသ့ၣ်တဖၣ်နီၤ. ခီဖျိလၢကစၢ်ခရံာ်သးကညီၤပှၤသ့ၣ်တဖၣ်အံၤအဃိန့ၣ် ပှၤသ့လံာ်တၢ်သိၣ်တၢ်သီ ပှၤဖၤရံၤၡဲသ့ၣ်တဖၣ်န့ၣ် ဃုတုာ်အတၢ်ကမၣ်လၢကျဲအဘိဘိန့ၣ်လီၤ. လံာ်မးသဲအဆၢဒိၣ် 9 အဆၢဖိ 12 စံးဝဲဒၣ်, ဒီးယ့ၣ်ၡူးနၢ်ဟူဝဲဒီးစံးဘၣ်အီၤ, ပှၤလၢအအိၣ်ဆူၣ်အိၣ်ချ့တဖၣ်န့ၣ် မၤကသံၣ်သရၣ်အလီၢ်တအိၣ်ဘၣ်. မ့ၢ်ထဲပှၤလၢအမၤတကဲဘၣ်တဖၣ်န့ၣ်ဧိၤလီၤ. ကစၢ်ခရံာ်တၢ်ကတိၤအံၤအဲၣ်ဒိးပာ်ဖျါဝဲဒၣ်လၢ ပကဘၣ်သးကညီၤပှၤလၢအလိၣ်ဘၣ်ပတၢ်သးကညီၤနီၢ်နီၢ်တဖၣ်အဂီၢ်န့ၣ်လီၤ. အဃိသတးဒီး ဒ်ကစၢ်ယွၤမ့ၢ် ဒ်ကစၢ်ခရံာ်မ့ၢ်ပှၤတဂၤလၢသးကညီၤတၢ်အသိး, ပဝဲလၢအမ့ၢ်အဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢအဲၣ်ပှၤလၢပှဲၤပှဲၤပှဲၤ သးကညီၤပှၤလၢပခိၣ်ပဃၢၤန့ၣ်လီၤ. ဒီးတၢ်သၢဘီတဘီဒီးအကတၢၢ်တဘီလီၤ, ခရံာ်မ့ၢ်ပှၤလၢအအဲၣ်ပဝဲကိးဂၤဒဲးန့ၣ်လီၤ. ဘၣ်ဃးဒီးတၢ်အဲၣ်န့ၣ် ပသ့ၣ်ညါနၢ်ပၢၢ်လီၤ. ဟံၣ်ဖိဃီဖိအတၢ်အဲၣ်ကအိၣ်, မိၢ်ပၢ်အတၢ်အဲၣ်ကအိၣ်, ဖိမုၣ်ဖိခွါအတၢ်အဲၣ်ကအိၣ်, တံၤသကိးအတၢ်အဲၣ်ကအိၣ်, တၢ်အဲၣ်န့ၣ်ကအိၣ်ဝဲဒၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် တၢ်အဲၣ်တဖၣ်အံၤန့ၣ် တမ့ၢ်ဒ်တၢ်အလၢပှဲၤထဲသိးဒီးခရံာ်အဲၣ်ပဝဲနၤယၤပှၤဟီၣ်ခိၣ်ဖိသ့ၣ်တဖၣ်ဒံးဘၣ်န့ၣ် ပစံးသ့ပဝဲန့ၣ်လီၤ. ပမ့ၢ်ကွၢ်ကစၢ်ခရံာ်အတၢ်အိၣ်မူ ခီဖျိလၢအတၢ်အဲၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဃိန့ၣ် အဝဲကဘၣ်တူၢ်ဘၣ်တၢ်နးတၢ်ဖှီၣ်, အဝဲကဘၣ်တူၢ်ဘၣ်တၢ်ကီတၢ်ခဲလီၤန့ၣ် အဝဲကစၢ်သ့ၣ်ညါလီၤအသးလီၤ. ဒ်ဟဲဒ်သိးဟီၣ်ခိၣ်ဖိတဂၤက့ၢ်ဂီၤအသိးန့ၣ် ပမ့ၢ်ကွၢ်ကစၢ်ခရံာ်အဝဲအိၣ်ဒီးအစိကမီၤန့ၣ် လၢလၢပှဲၤပှဲၤလီၤနီၤ. အဝဲန့ၣ်ကဘၣ်တူၢ်တၢ်န့ၣ်သ့ၣ်ညါအဃိဒီး အဝဲတဲဒၣ်ပၢ်ဧၢ လီခီအံၤ ခးဒိၣ်မးလီၤ. လဲၤပူၤယၤမ့ၢ်သ့ မ်အလဲၤပူၤယၤ. ဘၣ်ဆၣ်တမ့ၢ်ဖဲယသးဘၣ် ဖဲဒၣ်တၢ်ဘၣ်ပၢ်အသးန့ၣ်လီၤ. ပမ့ၢ်ကွၢ်ကစၢ်ခရံာ်တဂၤအံၤ အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလၢအဝဲ ကဘၣ်လဲၤခီဖျိဝဲတၢ်အံၤန့ၣ် မ့ၢ်တတူၢ်လိာ်ဝဲဒီး မ့ၢ်မၤပူၤဖျဲးကွံာ်ဝဲလၢအစိကမီၤန့ၣ်သ့လီၤ. ဘၣ်ဆၣ်သနာ်က့န့ၣ် ခီဖျိလၢအတၢ်အဲၣ်ဒိၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဃိန့ၣ် ဒ်သိးလၢပကထူၣ်ဖျဲးထီၣ်လၢတၢ်ဒဲးဘးအဂီၢ်, ဒ်သိးလၢပကထူၣ်ဖျဲးထီၣ်လၢကုၢ်အလီၢ်, ဒ်သိးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, ဒ်သိးပကဒိးန့ၢ်ဘၣ်တၢ်မူအထူအယိာ်အဂီၢ်န့ၣ် အဝဲတူၢ်လိာ်ဝဲဒၣ်အပၢ်အတၢ်ဘၣ်သးန့ၣ်လီၤ. ပမ့ၢ်ကွၢ်ယိၤဟၣ်ခိၣ် 3 အဆၢဖိ 16 တဲဘၣ်ပှၤ, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်န့ၣ်လီၤ. လၢခံကတၢၢ်လီၤ. ဒ်ခရံာ်မ့ၢ်ပှၤလၢအဆီၣ်လီၤအသး, ဒ်ခရံာ်မ့ၢ်ပှၤတဂၤလၢအသးကညီၤတၢ်, ဒ်ခရံာ်မ့ၢ်ပှၤတဂၤလၢအအဲၣ်ပှၤလၢအဃၢၤအသိး, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်အသိး, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်စ့ၢ်ကီး အလီၢ်အိၣ်လၢပကဘၣ်သံကွၢ်လီၤက့ၤပသး မ့ၢ်ပဆီၣ်လီၤလံပသးနဲလဲၣ်, မ့ၢ်ပသးကညီၤတၢ်ဆံးအါလဲၣ်, မ့ၢ်ပအဲၣ်ပှၤလၢပဃၢၤဆံးအါလံလဲၣ်. အလီၢ်အိၣ်လၢပကဘၣ်သံကွၢ်လီၤက့ၤပသး ပတၢ်ဆီၣ်လီၤသးအဂံၢ်ဘါမ့ၢ်စၢ်, ပတၢ်သးကညီၤပှၤလၢပခိၣ်ပဃၢၤအဂံၢ်အဘါမ့ၢ်စၢ်, ပတၢ်အဲၣ်ပှၤလၢပဃၢၤအဂံၢ်အဘါမ့ၢ်စၢ်န့ၣ် ပကကျဲးစၢးမၤဂ့ၤထီၣ်က့ၤအီၤ, ပကကျဲးစၢးမူဒီးကျဲးစၢးမၤဂ့ၤထီၣ်က့ၤအီၤ. ဒီးဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢမိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်တနီၤနီၤန့ၣ် ကျဲးစၢးတၢ်ဂ့ၤဒိၣ်မးလီၤ. မူမၤဝဲဒၣ်အဂ့ၤကတၢၢ်န့ၣ်လီၤ. ပမ့ၢ်မူပမ့ၢ်မၤအဂ့ၤကတၢၢ်သၢပျၢၤဒီး ဃုာ်ဒီးခရံာ်ဆူတၢ်မၤနၢၤလီၤ. မုၢ်နံၤခံကတၢၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢ မၤနၢၤဃုာ်တၢ်ဒီးခရံာ်သပှၢ်ကတၢၢ်လီၤန့ၣ် အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ လၢမုၢ်ဂီၤဒီးကတီၢ်နၣ်ရံၣ်အံၤ, ဒီးဆိၣ်ဂ့ၤက့ၤပှၤဂီၢ်မုၢ်ပှၤစီဆှံကိးဒံနီၢ်ဂၤဒဲး လၢအအဲၣ်ကစၢ်ယွၤဒီးဟ့ၣ်ဆၢကတီၢ်လၢကစၢ်ယွၤအဂီၢ်လၢမုၢ်ဂီၤဒီးကတီၢ်နၣ်ရံၣ်ကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤပကသးဝံၣ်တၢ်သးဝံၣ်တယုၢ်န့ၣ်လီၤ. ဒီးတၢ်သးဝံၣ်ဖိတယုၢ်န့ၣ်မ့ၢ်ဝဲဒၣ် ပပုၢ်ဒ့မုၣ်အံၤအုကွဲးဝဲဒၣ်န့ၣ်လီၤ. ယကသးဝံၣ်ဒီးပုၢ်ဒ့မုၣ်အံၤအုန့ၣ်လီၤ. စှၤလ့ဒဲး သူၣ်မွ့ဖှီၣ်လၢ် အို များလွန်းတဲ့ အပြစ်တွေနဲ့ ဘာနဲ့မှ နိုင်လို့မရတဲ့ ချစ်စိတ်နဲ့ သူရွေးခဲ့ခဲ့တယ် လောကလူသားများ ပြစ်မှားလွတ်ဖို့ရာ သိမ်ငယ်စွာ လူဖြစ်ကို ခံယူကာ မှောင်ထုတွေနဲ့ ဖုံးလွှမ်းနေသော ဒီကမ္ဘာကြီးထဲမှာ အလင်းပေးဖို့ အသက်ထာဝရ ရရှိဖို့ရန် သူဆင်းကြွလာခဲ့ပြီ။ ဂုဏ်တွေကို အနိမ့်အမြင့်မခွဲဘဲ လူသားတိုင်းအတွက် အသက်ပေးခဲ့တယ်။ ကိုယ်စည်းစိမ်ကို စွန့်ထားခဲ့ သူတိုင်းမဲ့မေတ္တာနဲ့ လူသားတိုင်းအတွက် ဆင်းကြွလာခဲ့ပြီ။ မှောင်ထုတွေနဲ့ ဖုံးလွှမ်းနေသော ဒီကမ္ဘာကြီးထဲမှာ အလင်းပေးဖို့ အသက်ထာဝရ ရရှိဖို့ရန် သူဆင်းကြွလာခဲ့ပြီ။ ဂုဏ်တွေကို အနိမ့်အမြင့်မခွဲဘဲ လူသားတိုင်းအတွက် အသက်ပေးခဲ့တယ်။ ကိုယ်စည်းစိမ်ကို စွန့်ထားခဲ့ သူတိုင်းမဲ့မေတ္တာနဲ့ လူသားတိုင်းအတွက် ဆင်းကြွလာခဲ့ပြီ။ ကိုယ်စည်းစိမ်ကို စွန့်ထားခဲ့ သူတိုင်းမဲ့မေတ္တာနဲ့ လူသားတိုင်းအတွက် ဆင်းကြွလာ